ဒီပုၢ်ဝဲၢ်တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ယအိၣ်ဒီးတၢ်ကစီၣ်တခါ လၢအနီၢ်ကီၢ်န့ၣ် တၢ်ကစီၣ်တခါအံၤ အကဲဝဲကီၢ်သူလ့ၤ အဝဲၤလီၢ်ခိၣ်သ့ၣ်အတၢ်ကစီၣ်လီၤ. KNU အတၢ်ကစီၣ်လီၤ. ဘၣ်ဆၣ်သနာ်က့ လီၤဂာ်ဘၣ်ယၤလၢကညီကျိာ်န့ၣ် အဝဲ တၢ်ကစီၣ်တခါအံၤ တဘၣ်တၢ်ကွဲးလီၤဝဲဒၣ်ဘၣ်. အဝဲကွဲးလီၤဝဲဒၣ်လၢပယီၤကျိာ် အဃိသတးဒီးန့ၣ်ဒီး ယဲဟီယဖးပယီၤတဘၣ်ဘၣ်. ဒီးယထံၣ်တၢ်ကစီၣ်တခါအံၤ ဆိကမိၣ်သးလၢကမ့ၢ်တၢ်ကစီၣ်လၢအကဲဘျုးကဲဖှိၣ်နီၤ လၢအဲၣ်ဒိးဒုးသ့ၣ်ညါ တံၤသကိး အဝဲပှၤလၢအတနၢ်ပၢၢ်ပယီၤကျိာ်ဘၣ်ဒ်သိးဒီးယၤသ့ၣ်တဖၣ်န့ၣ်စ့ၢ်ကီး. ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢမ့ၢ်တၢ်ကစီၣ်တခါလၢကြၢးဘၣ် လၢပဒီပုၢ်ဒီဝဲၢ် ပပှၤကလုာ်ပှၤကညီသ့ၣ်တဖၣ် ကသ့ၣ်ညါထွဲဝဲဒၣ်ကိးဒံကိးဂၤစ့ၢ်ကီးန့ၣ်လီၤ. အဝဲန့ၣ်ဘၣ်ဃးဒီး ဒုးယၤအတၢ်ကစီၣ်, တၢ်ကစီၣ်တခါအံၤန့ၣ် အခီၣ်ထံးခီၣ်ဘိန့ၣ် ဟဲလၢပယီၤကျိာ်နီၤ လၢ Khit Thit Media ကွဲးလီၤဝဲလီၤဂာ်ဘၣ်ယၤဒ်န့ၣ်, ဘၣ်ဆၣ်သနာ်က့ဒီး အဝဲလဲၤဟံးန့ၢ်ကဒီးဝဲဒၣ်လၢ KNU လီၢ်ခၢၣ်သးအအိၣ်တဘျီကဒီး အဃိသတးဟဲကကွဲးဝဲဒၣ်လၢပယီၤကျိာ်. တၢ်ကစီၣ်တခါအံၤန့ၣ်ဒီး ယမၢဝဲဒၣ်တံၤသကိးလၢအဲၣ်ဘၣ်ယၤတဂၤ လၢကီၢ်အမဲရကၤ မၢဒုးကဲထီၣ်က့ၤန့ၢ်ယၤလၢပှၤကညီကျိာ် အဃိသတးဒီးကိးဘျီဒဲးနီၤ လၢယမ့ၢ်မၢအီၤန့ၣ်ဒီး အဝဲတဝံခိၣ်ဒိၣ်ခံဃၢဘၣ်, မ့ၢ်ပှၤတဂၤလၢ မၤခုအသးလၢယဖီခိၣ်ထီဘိ, အဃိသတးဒီးတဝီညါအံၤဒီး ယဘၣ်သးစံးဘျုးအီၤဖးဒိၣ်စ့ၢ်ကီး လၢအဝဲဒၣ်မၤစၢၤယၤ လၢတၢ်ကစီၣ်တခါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ချၢၣ်လွံၢ်ထူၣ်ကီၢ်ရ့ၣ်အပူၤ သုးကီၣ်ကးတၢ်လီၢ်ယဲၢ်တီၤ KNLA သုးက့သၢ စုတီၤဖီလာ် သုးပာ်ဖှိၣ်ကရူၢ် နုာ်လီၤခးမၤဟးဂီၤဝဲ လၢတၢ်ဆၢကတီၢ်တကတီၢ်ဃီအပူၤန့ၣ်လီၤ. အဝဲတၢ်လၢပယီၤ ယဆိကမိၣ်သး နမ့ၢ်ခးအီၤန့ၣ် နဘၣ်ခးဒ်အံၤလီၤ. တၢ်လီၢ်ပှဲၤတီၤလဲၣ်န့ၣ် နမ့ၢ်ကခးအီၤန့ၣ် ခးအီၤတဘျီဃီ, တၢ်မ့ၢ်တၢ်ပသုးဂံၢ်ဘါဒုးကလၢာ်ဒုးကလၢာ်အါတစဲးဖိ ပကဘၣ်သူအီၤ လၢတၢ်လီၢ်ကိးတီၤဒဲးတဘျီဃီ, အဃိသတးဒီးန့ၣ် တဝီညါအံၤ ယဆိကမိၣ်သးမ့ၢ်တၢ်ရဲၣ်လီၤကျဲၤလီၤ လၢအဘၣ်ကတၢၢ်တခါလီၤ. ဘၣ်မနုၤအဃိသတးလဲၣ် နမ့ၢ်ခးတတီၤဝံၤ နခးဒီးလၢဂၤတတီၤ အဝဲတတီၤန့ၣ် နၢ်ဟူကၠိဝဲဘျီ အိၣ်ကတဲာ်ကတီၤဃာ်အသးလီၤ. အဃိသတးဒီးန့ၣ် ကကဲထီၣ်တၢ်ဘၣ်ဒိဘၣ်ထံး လၢပသုးဒူသ့ၣ်တဖၣ်အဖီခိၣ်သ့, အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် သုးက့သၢ သုးပာ်ဖှိၣ်သ့ၣ်တဖၣ် အသုဝဲလဲၤခးဝဲဒၣ်ပယီၤသုးတဘျီဃီ တဲဝဲဒၣ်လၢတၢ်လီၢ်ယဲၢ်တီၤ, လၢတၢ်လီၢ်ယဲၢ်တီၤ အဝဲအံၤန့ၣ်မ့ၢ်ဝဲဒၣ် ခးဝဲဒၣ်လၢတကတီၢ်ဃီ အဆၢကတီၢ်ပူၤလီၤ တဲဝဲဒၣ်ဒ်န့ၣ်, ကွဲးကဒီးဝဲဒၣ်ဆူမဲာ်ညါ တဲဝဲလါယူၤ 8 သီ 2023 နံၣ်, တၢ်တခါအံၤန့ၣ် ဒ်သိးဒီးယတဲန့ၣ်လီၤ. ခါခါအံၤလၢယိၤကီၢ်န့ၣ် 11 သီလံ, တၢ်ကစီၣ်န့ၣ်ဒီး ကွဲးဝဲဒၣ်လၢလါထီၣ် 8 သီ 7 သီ 8 သီလံ, အဃိသတးဒီးန့ၣ်ဒီး မ့ၢ်စဲးခံဒီးကစဲးခံတစဲးဖိ လါယူၤ 8 သီ 2023 နံၣ် KNU လီၢ်ခၢၣ်သး 2023 နံၣ် လါယူၤ 6 သီအနံၤ ဂီၤခီ 4 တုၤလၢ 7 နၣ်ရံၣ်အဆၢကတီၢ် KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤပူၤ ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့သၢ စုတီၤဖီလာ် သုးပာ်ဖှိၣ်ကရူၢ် နုာ်လီၤခးဝဲသုးကီၣ်ကးတၢ်လီၢ်ယဲၢ်တီၤတဘျီဃီ လၢအအိၣ်ဆီလီၤအသးဖဲချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤ တကးဒံးဘၣ်အမဲာ်ညါ မၤကၢ်တိာ်ဟးဂီၤစ့ၢ်ကီးကွံာ်ဝဲတိၤသၢဘိ လၢပယီၤသုးသူဝဲ လၢချၢၣ်အဝံသးစူၤ လၢဆှၢထီၣ်ဆှၢလီၤတၢ်အီၣ်တၢ်အီ ဒီးမၤအါထီၣ်သုးဂံၢ်ဘါသုး အနီၣ်ဂံၢ်အဂီၢ်န့ၣ်လီၤ. အဝဲအံၤန့ၣ် ယဆိကမိၣ်သးကမ့ၢ်ဝဲဒၣ်တၢ်ကစီၣ်ခိၣ်တီ အဖီလာ်သ့ၣ်သ့ၣ်, အဝဲအံၤန့ၣ်ဒီးမ့ၢ်ဝဲဒၣ်သုးက့သၢ ဒ်သိးဒီးယတဲမုၢ်ကီၢ်န့ၣ် တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးလၢလါထီၣ် 6 သီလံ, ဂီၤခီ 6 နၣ်ရံၣ်, 4 နၣ်ရံၣ်, 5 နၣ်ရံၣ်, 6 နၣ်ရံၣ်, 7 နၣ်ရံၣ်, တၢ်ဆၢကတီၢ်တဘျုးနၣ်ရံၣ်အဆၢကတီၢ်ပူၤ, တဲဝဲဒၣ်လၢ တၢ်လီၢ်န့ၣ် ပပှၤသ့ၣ်တဖၣ် ဒီးသုးပာ်ဖှိၣ်န့ၣ်ဒီး အဝဲဒၣ်လဲၤနုာ်လီၤခးဝဲ ပယီၤသုးလၢတၢ်လီၢ်ယဲၢ်တီၤ ဝံၤဘျီန့ၣ် မၤဟးဂီၤကွံာ်ဝဲဒၣ် တိၤသၢဘိ, တိၤသ့ၣ်တဖၣ်န့ၣ် ပယီၤသူဝဲဒၣ်လၢဆှၢတၢ်အီၣ်ဆှၢတၢ်အီ မၤအါထီၣ်သုးဂံၢ်ဘါသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့သၢ စုတီၤဖီလာ် သုးပာ်ဖှိၣ်ကရူၢ် နုာ်လီၤခး မၤဟးဂီၤဝဲသုးကီၣ်ကးတၢ်လီၢ်ယဲၢ်တီၤန့ၣ် မ့ၢ်ဝဲတၢ ယ့ၤတွံကိ ကျဲဖးဒ့သုးကလၢၤ အဝဲန့ၣ်တိခိၣ်တတီၤ, ခံတီၤတတီၤန့ၣ် နးသၣ်ကွ့ ပၢၤကီၢ်သုးကလၢၤ, သၢတီၤတတီၤန့ၣ် တဲဝဲဒၣ်လၢနးသၣ်ကွ့ တိၤခိၣ်ထီၣ်ပၢၤကီၢ် ဒီးသုးအိၣ်ခိးတၢ်သုးကလၢၤ, လွံၢ်တီၤတတီၤန့ၣ် ကွ့ဆီဝၣ်တိၤအမဲာ်ညါ, သုးဒီးဂၢၤကီၢ်ပာ်ဖှိၣ်ထီၣ်သး ဟံးန့ၢ်တၢ်ဘံၣ်တၢ်ဘၢအလီၢ်သုးကလၢၤ ယဲၢ်တီၤအကတၢၢ်တတီၤန့ၣ် ဘူးသတီသုးကလၢၤတဖၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်လီၢ်ယဲၢ်တီၤ လၢသုးက့သၢဒီးသုးပာ်ဖှိၣ်သ့ၣ်တဖၣ်လဲၤထီၣ်ရှဲကွံာ်ဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, မ့မ့ၢ်တိၤသၢဘိလၢတၢ်မၤဟးဂီၤကွံာ်အီၤတခီ မ့ၢ်ဝဲ နးသၣ်ကွ့တိၤ အိနဲပ့ၤ ဒီးနယွဲပ့ၤ အဘၢၣ်စၢၤတိၤ, ဝံၤဘျီန့ၣ်ဒီး သးစံၣ်ဒီးတၤစိအဘၢၣ်စၢၤတိၤတဖၣ်န့ၣ်လီၤ. တိၤသၢဘိ လၢတၢ်ဂီၤပူၤဒုးပထံၣ်ဘၣ်ဒီး ဟးဂီၤမုၢ်နီၤလီၤတိၤန့ၣ်, မၤဟးဂီၤတိၤဒုးကဘၣ်မ့ၢ်ကန့ၣ်, လၢအပူၤကွံာ်န့ၣ် ပှၤပမ့ၢ်ကလဲၤမၤဟးဂီၤတိၤတဘိဘိန့ၣ် ပှၤလၢကျိလၢက့တဘျုးဘၣ်ညါနီၤ, မၤဝဲပိထီၣ်ဆဲးဆဲးကလါဒီး တၢ်ပိၢ်ဃံပိၢ်ဃ့ပူၤက့ပူၤခီကန့ၣ်အိၣ်က့ၤ, မ့ၢ်တၢ်တဝီညါဒီးန့ၢ်ဂံၢ်ယၤဂ့ၤမးနီၤ, ယဆိကမိၣ်သးကအိၣ်ဒီးအတၢ်ရဲၣ်လီၤကျဲၤလီၤမ့ၢ်မ့ၢ်နီၢ်နီၢ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်ဒုးဘျီဝဲအံၤအပူၤ ပယီၤသုးကီၣ်ကးသံ 40 ဂၤ, သံဖးန့ၢ်လီၤဝဲအံၤ အဂၤ 40 န့ၣ် န့ၢ်ဂံၢ်န့ၢ်ဘါယၤဂ့ၤကတၢၢ်, ဒီးဘၣ်ဒိဝဲ 12 ဂၤ. မ့မ့ၢ်လၢကညီတၢ်ထူၣ်ဖျဲးသုးမုၢ်ဒိၣ်သုးက့သၢ စုတီၤဖီလာ် သုးပာ်ဖှိၣ်တကပၤ လၢထံကီၢ်ဒီးကလုာ်အဂီၢ် အဝဲဒၣ်မၤဘူၣ်လီၤဝဲအသးသမူလွံၢ်ဂၤ, ဒီးဘၣ်ဒိအိၣ်ဝဲ 13 ဂၤန့ၣ်လီၤ. ပပှၤလၢပယီၤသုးသံအဂၤ 40 အကျါအံၤန့ၣ် လၢပဝဲဒၣ်တခီ ပဘၣ်ဆီတလဲဒီး ပသိၣ်ဒူအသးသမူလွံၢ်ဖျၢၣ်စ့ၢ်ကီး, တဂၤလဲၢ်ဒီးအဂၤ 10, တဂၤလဲၢ်ဒီးအဂၤ 10, မ့ၢ်သ့န့ၣ် ပတဘၣ်သးဟ့ၣ်လၢပပှၤကလုာ်သ့ၣ်တဖၣ်ဘၣ်တိၢ်ဒီးတၢ်သံတၢ်ပှၢ်ဘၣ်, ဘၣ်ဆၣ်နာ်က့ဒီးမၤတဘၣ်ဘၣ်နီၤ, တၢ်လၢသုး တၢ်လၢကျိချံပှၤသၣ်အကျါအံၤဒုး တၢ်မၤသးဒ်အံၤသ့ထီဘိလီၤ. တၢ်နခးပှၤဒီးပှၤခးနၤလီၤ. ဘၣ်ဒိခီန့ၣ် 13 ဂၤ တဲဝဲဒၣ် လၢန့ၣ်အမဲာ်ညါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့သၢ စုတီၤဖီလာ် သုးပာ်ဖှိၣ်ကရူၢ်တကပၤ မၤန့ၢ်ဝဲသုးကီၣ်ကးအတၢ်စုကဝဲၤတနီၤ ဒ်အမ့ၢ် အဝဲန့ၣ်လဲၤကဒါက့ၤလၢ ကျိချံပှၤသၣ် လၢပပှၤမၤန့ၢ်ကဒါက့ၤ လၢပယီၤအိၣ်တကပၤ ဒ်အမ့ၢ်ဝဲတၢ G3 တခိၣ်, ခံ MA1 တခိၣ်, သၢ MA3 တခိၣ်, လွံၢ်န့ၣ် MA4 တခိၣ်, ယဲၢ် MA ကျိဆၣ်ဒၢ 10 ဘ့ၣ်, ဃု MA ကျိချံ 384 ဖျၢၣ်, နွံ MA 16 ကျိဆၣ်ဒၢတဘ့ၣ်, ဃိး သုးကီၣ်ကး uniform ဃုစိၣ်, ခွံ M14 မ့ၣ်ပိၢ် 60 ဖျၢၣ်, 10 ထၢၣ်ပုၢ်ချၢဃုဖျၢၣ်, 11 79 အချံတဖျၢၣ်, 12 စဲးဃုမ့ၣ်ပိၢ်ခံစိၣ်, 13 ဘျးအ့ၣ် 15 ခါ, ဒီးစ့ 48000 ကးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်စုကဝဲၤလၢပမၤန့ၢ်အီၤသ့ၣ်တဖၣ် အနီၣ်ဂံၢ်ဒုး တဘျုးခါညါ, အဃိသတးဒီးန့ၣ်ဒီး န့ၢ်ဃုာ်စ့ၢ်ကီးဝဲဒၣ်ဒီးစ့ပယီၤ 480,000, 480,000 ဒီးအလၢအပှ့ၤ တအိၣ်ထဲန့ၣ်တၢ်ဘၣ်, ဘၣ်ဆၣ်နာ်က့ဒီးအဝဲအံၤ မ့ၢ်ဝဲဒၣ်တၢ်ထီၣ်ဒုးလၢတၢ်လီၢ်ယဲၢ်တီၤတဘျီညါအံၤ အသူးအသးလၢပမၤန့ၢ်က့ၤဝဲဒၣ်လၢဒုၣ်ဒါအအိၣ်သ့ၣ်တဖၣ်န့ၣ်လီၤ. ဆူမဲာ်ညါ ကွဲးကဒီးဝဲဒၣ်ဒ်အံၤ, တၢ်နုာ်လီၤခးသုးကလၢၤတဖၣ်ဝံၤအလီၢ်ခံ ဂီၤခီ 6 နၣ်ရံၣ် 20 ပနံး ပယီၤသုးကီၣ်ကးသူဝဲကဘီယူၤဒုးသုး jet fighter ဒီးဟဲခးလီၤတၢ်သၢဘျီ, မၤကဒီး 6 နၣ်ရံၣ် 40 ပနံး သူဝဲ helicopter ကဘီယူၤဒုးသုး ဟဲခးလီၤကဒီးတၢ်ဃုဘျီ, ဃုဘျီဒီးသၢဘျီန့ၣ် ကဲဝဲဒၣ်ခွံဘျီ, ပယီၤသုးကီၣ်ကးဟဲခးလီၤတၢ် ဒီးကဘီယူၤခဲလၢာ်ခွံဘျီဝံၤ, ဒီးပယီၤသုးကီၣ်ကးလၢအအိၣ်လၢ စ့ၣ်ဘီကျိ မုၢ်နုာ်တကပၤ ခးလီၤကျိဖးဒိၣ်လၢဒူသဝီ လၢအအိၣ်လၢစ့ၣ်ဘီကျိမုၢ်ထီၣ်တကပၤအပူၤ တပယူာ်ဃီန့ၣ်လီၤ. အဝဲန့ၣ်ဖဲတၢ်ထီၣ်ခးဝဲပယီၤသုးကလၢၤ ဝံၤအလီၢ်ခံ တဲဝဲဒၣ်တဝံၤဒံးဘၣ်ကါနၤ လၢတၢ်ဆၢကတီၢ်ကွဲးဝဲဒၣ်လၢအတိာ်ခိၣ်န့ၣ်လၢ ဝံၤလၢ 7 နၣ်ရံၣ်ညါဒီး အံၤဃါ 6 နၣ်ရံၣ်မံးနံး 20 န့ၣ် ပယီၤဟဲခးလီၤတၢ်လံ. ယဆိကမိၣ်သးမ့ၢ်အတၢ်န့ၣ် ကဝံၤတၢ်ဃီ, ကဝံၤမ့ၢ်တဝံၤဘၣ်ဒီးကဲထီၣ်ဘၣ်, ဝံၤလီၤယဆိကမိၣ်ဒ်န့ၣ်, အဃိသတးဒီးန့ၣ်ဒီး ဒ်ညီနုၢ်အသိးလီၤ. ပယီၤသူဝဲဒၣ်တၢ်စုကဝဲၤလၢအမ့ၢ်ကဘီယူၤန့ၣ် အဝဲဟဲမၤနၢၤကဒါက့ၤပပှၤကလုာ်, ဟဲခးလီၤတၢ်လၢ jet fighter န့ၣ် သၢဘျီ, helicopter န့ၣ် ဃုဘျီ, ဟဲခးလီၤဝဲဒၣ်တၢ် ဝံၤဘျီန့ၣ်ဒီး ပယီၤသုးလၢအအိၣ်လၢ တၢ်လီၢ်လၤအဂုၤအဂၤသ့ၣ်တဖၣ်လၢပှၤတလဲၤမၤဆူၣ်အီၤဘၣ်န့ၣ်ဒီး အဝဲနၢ်ဟူကၠိဝဲဒၣ်တၢ်န့ၣ် ခးလီၤကျိဖးဒိၣ် ခးလီၤဝဲဒၣ်လၢပှၤတဝီပူၤ, တကးဒံးဘၣ်တဲဝဲခးလီၤဝဲဒၣ်တပယူာ်ဃီ, အဝဲန့ၣ်မ့ၢ်ဝဲဒၣ်ပယီၤသုးအသကဲးအၢပဝးသီသ့ၣ်တဖၣ် တဒွးန့ၢ်ပှၤဒူဖိသဝီဖိသ့ၣ်တဖၣ်သးသမူဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါဒ်အံၤ, လၢန့ၣ်အမဲာ်ညါ ပယီၤသုးကီၣ်ကးတဖၣ် ပာ်ပနီၣ်ဝဲကမျၢၢ်ထံဖိကီၢ်ဖိတဖၣ် ဒ်အဒုၣ်အဒါခိၣ်သ့ၣ်အသိးတဲဝဲဒၣ်, နကနၣ်ကွၢ်န့ၣ်နီၤ အခီပညီန့ၣ် အဝဲဒၣ် ပာ်ဝဲဒၣ်ပယီၤ ကမျၢၢ်သ့ၣ်တဖၣ်န့ၣ် လၢဒုၣ်ဒါခိၣ်ဆၢၣ်နီၢ်ဆိလီၤတဲဝဲဒၣ်. အဃိသတးဒီးန့ၣ် တဲဝဲဒၣ် ပညိၣ်ခးလီၤတၢ် လိၤလိၤဆူကမျၢၢ်အိၣ် ကမျၢၢ်အိၣ်ဆိးလီၢ်ဒူသဝီအပူၤအဃိ လၢဒိၣ်ကီၢ်ဆၣ်ပူၤ သဝီလၢအမ့ၢ် နးသၣ်ကွ့, ဒီမိၣ်, တီကၠီပီၣ်, ဝါပ့ၤစူၣ်, သီၣ်မူၣ် သဝီတဖၣ်, ဒီး KNU ကီၢ်ဆၣ်အပူၤ သဝီ ဒ်အမ့ၢ် ယ့ၤတွ့ကိကံ, ယ့ၤတွ့ကိလ့, အူစံၣ်ကိ, အိပ့ၤစူၣ် ပှၤသဝီသ့ၣ်တဖၣ်အံၤဖးတဘျ့ထးခိၣ်ဘၣ်နီၤ, တၢ်လၢပယီၤအမံၤဃီသဝီသ့ၣ်တဖၣ်အံၤ သပျ့ၤကိ ပှၤသဝီဖိအနီၣ်ဂံၢ်ခဲလၢာ် 400, မ့ၢ်ဝံသးစူၤ 4508 ဂၤ, ဒ်သိးအသးသမူကပူၤဖျဲးဒီးတၢ်အၢတၢ်သီအဂီၢ် ဘၣ်ဃ့ထီၣ်အိၣ်ခူသူၣ်သဒၢအသးန့ၣ်လီၤ. ပှၤခးလီၤတၢ်လၢအသုဝဲသဝီဒီး တဲဝဲဒၣ်ပှၤသဝီဖိအဂၤ 4508 ဂၤ, ဘၣ်စံၣ်ထီၣ်ကွံာ်ဝဲဒၣ်လၢအတၢ်အိၣ်တၢ်ဆိးအလီၢ်န့ၣ်လီၤ. ဒီးပှၤခးလီၤကျိဒီး နအိၣ်တဘူၣ်ဘၣ်စဲဃဲၤ, အိၣ်တဘူၣ်နီတဂၤဘၣ်, ယၤနာ်က့ယအိၣ်တဘူၣ်က့ဘၣ်. ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, တၢ်န့ၣ်ဝံၤအလီၢ်ခံ 2023 နံၣ် လါယူၤ 7 သီ အနံၤ ဂီၤခီ 8 နၣ်ရံၣ် 15 ပနံး သုးကီၣ်ကးသုးဟဲက့ၤနုာ်လီၤကဒါက့ၤ ဒီး နးသၣ်ကွ့ ကဝီၤဒ့ခံ သၢ ဃု သဝီဖိလၢအတဃ့ထီၣ်တဖၣ် မၢန့ၢ်ဆူၣ်ဝဲအတၢ်သုးကွံာ်အလီၢ်လၢတၢ်လီၢ်အဂၤန့ၣ်လီၤ. အခီပညီပယီၤသုးလၢပှၤခးအီၤသ့ၣ်တဖၣ်ဝံၤအလီၢ်ခံ ပှၤလဲၤခးန့ၣ် 6 သီ 7 သီ အဝဲဟဲက့ၤကဒါ, ဟဲက့ၤကဒါဝံၤဘျီန့ၣ်ဒီး အဝဲဒၣ် ပှၤသဝီဖိလၢတစံၣ်ဘၣ်သ့ၣ်တဖၣ်န့ၣ် တဲဝဲဒၣ် နီၢ်စံၣ်န့ၢ်ဆူၣ်ထီၣ်ကွံာ်ဝဲဒၣ်, အဝဲန့ၣ်တၢ်ကစီၣ်ခီၣ်ထံးခီၣ်ဘိန့ၣ် Karen National Union ခီပညီန့ၣ်ဒီး ကီၢ်သူလ့ၤအတၢ်ကစီၣ်န့ၣ်လီၤ. ဒီးလၢအကတၢၢ်န့ၣ် တၢ်တခါအံၤဘၣ်ဒီးယဆိကမိၣ်သးပှၤကွဲးတၢ်အတၢ် ကွဲးက့ၤလၢခံတဲဝဲဒၣ်ထွံၣ် မဲာ်တဆှးနါတဝံ ဟဲက့ၤဆဲးလဲၣ်အခံလၢသဝီဖိအဖီခိၣ် တၢ်တခါအံၤန့ၣ် အဝဲပှၤကွဲးတၢ်ယဆိကမိၣ်သးအကစၢ်ကွဲးက့ၤဝဲဒၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢအကဲထီၣ်ဝဲဒၣ်သးလၢသုးက့သၢ လၢလါထီၣ် 6 သီဒီး 7 သီ လၢပတထံၣ်ဘၣ်လၢကညီအတၢ်ကစီၣ်ပာ်ဖျါဝဲဒၣ်လၢကညီကျိာ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပာ်ဖျါထီၣ်ဝဲဒၣ်လၢပယီၤကျိာ်လၢတၢ်ကွဲးမ့ၢ်နီၤ. မ့မ့ၢ်လၢတၢ်ကတိၤလၢ media ဒ်တဲတဘၣ်ဘၣ် ယဆိကမိၣ်သးရၤလီၤဝဲကအိၣ်ဝဲတဲတဘၣ်ဘၣ်နီၤ. အဝဲန့ၣ်ဒီး မ့ၢ်ဝဲဒၣ် တၢ်ထီၣ်ခးဝဲဒၣ်ပယီၤသုးကလၢၤယဲၢ်တီၤ, တၢ်ထီၣ်ခးအဘျီဝဲအံၤန့ၣ် ပယီၤသုးသံဝဲဒၣ်ခဲလၢာ် အဂၤ 40, အဂၤ 40 ဝံၤဘျီန့ၣ်ဒီး ဘၣ်ဒိဝဲဒၣ် 12 ဂၤ, လၢပပှၤတခီန့ၣ်ဒီး ဟ့ၣ်လီၤကွံာ်ဝဲဒၣ်အသးသမူလွံၢ်ဂၤ ဒီးဘၣ်ဒိ 13 ဂၤန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတဟါညါအံၤ ဒုးသ့ၣ်ညါတံၤသကိး ပှၤကွၢ်တၢ်ဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.